နီၤ ကိးမီၢ်တကိး သရၣ်သမါ ဒီပုၢ်ဒီဝဲၢ် ဖိဒိၣ်ကၢ်လံၤ ကိးဒံကိးဂၤဒဲး ပှၤတဂီၤညါအီၣ်မ့ၤဝံၣ်မး ဒီပုၢ်ဝဲၢ် ယအီၣ်မ့ၤဒီးညၣ်အုၣ်ထံ အဝဲဒီးခွဲၣ်ဖီကၠီၣ်န့ၣ် ကၠီၣ်ဝံၤဘျီမၤလီၤဒီးလိၣ်ဒံန့ၣ် ပှၤတကြံၢ်မ့ၤလၢတစှၤဘၣ် ဒီးအီၣ်မ့ၤဝံၤခါအံၤဒီး အီၣ်ထီၣ်တဘျုးက့လီၤ. ဟဲတဲလိာ်ကွဲ ကိးမီၢ်တကိး ဒီပုၢ်ဒီဝဲၢ်တၢ် အဝဲဒၣ်သၢခါလွံၢ်ခါမး ဒီးကဲထီၣ်ပှၤကညီဒီး ပဘၣ်အိၣ်ဒီးတၢ် ပတဲယၤလဲၣ်တၢ် နံၣ်ကမှံ ဘၣ်တဘျီဘျီ ပမၤတၢ်ဖံးတၢ်ဒီး ပလီၤဘှံးလီၤတီၤ ပလိၤဆါယီၢ်ဆါဒီးကအိၣ် ပတၢ်လီၤဘှံးလီၤတီၤတကအိၣ် ဒီးတတီၤညါအံၤ ကလံၤကလီဆီတလဲသး ရးဒိၣ်မးနီၤ ပှၤအါဂၤဆိးက့ၤဘၣ်တမုာ် ယၤနၤဘၣ်တမုာ်ဒီး ယအီၣ်လီၤကသံၣ်မဟါဒီး ကိးညါထီၣ်တစဲးဖိ အဃိသတးန့ၣ် မ်ဒီပုၢ်ဝဲၢ်ကိးဂၤဒဲး ကကွၢ်လီၤက့ၤတၢ်အိၣ်ဆူၣ်အိၣ်ချ့နီၤ လီၤဆီဒၣ်တၢ်လၢယိၤကီၢ်ကစၢၢ်ခိၣ်မ့ၢ်ဂ့ၤ လၢကီၢ်လါမ့ၢ်ဂ့ၤနီၤ မ့မ့ၢ်လၢကီၢ်ချၢဒုးတလိၣ်တဲဘၣ် အဝဲန့ၣ်ဒုး တၢ်ဂၢၢ်တၢ်ချံၣ်လၢယံာ်ကဲကျါ နီၤ ပှၤလဲၤအိၣ်တိခိၣ်တဖၣ်န့ၣ် တဲယၤပှၤနၤတချုးဘၣ်သိးဆ့ကၤလၢဒီနံၣ်ဃၣ်ဃၣ် လၢခံန့ၣ် ကၠီၣ်တဲၣ်ကိးဝဲပြးတိနီၤ အဝဲ အနီၢ်ခိအသွံၣ်ထံဒီး အဝဲတၢ် အကဲးလီၤက့ၤဝဲသး လိၤလိာ်သးဒီးမၤသး အဆီတလဲသးန့ၣ်အဃိဒီး ကူညါထီၣ်က့ၤဝဲန့ၣ်လီၤနီၤ. တၢ်တၢတမံၤလၢယကဟဲတဲဂုာ်ဂိၤမီၢ်တကိးဒီပုၢ်ဒီဝဲၢ်တဂီၤညါအံၤဃီဒီး ပှၤဒီမါဝၤအိၣ်ခံဂၤနၤ ပှၤဒီမါဝၤခံဂၤန့ၣ် ဘၣ်လၢဘုဘၣ်ထီၣ်ဒီး အဝဲလဲၤကူးဘုလီၤ. အမါန့ၣ် မၤတၢ်ဆူၣ်တပှၢ် မၤတၢ်နးတပှၢ် ဒီးတူၢ်ဆါလီၤ. မ့မ့ၢ်အဝၤန့ၣ် အိၣ်ဝဲဒၣ်ပနၢ်တကီ အဝဲန့ၣ်တကူစၢၤအမါဘုဘၣ်နၤန့ၣ် ပှၤန့ၣ် လဲၤဒီးကၢကဝီၤပနၢ်ဖဲန့ၣ် ဒီးကွၢ်ခီကွၢ်ပနၢ်ဒီးကွၢ်ကၠူၣ်ဒီးအမါကူးဘုန့ၣ်လီၤ. အမါခီဒုးလၢတၢ်ကိၢ်ကျါန့ၣ် ပှၤကပၢၤလီၤကနိယွၤ ပှၤမၤတဘၣ်ဘၣ်တၢ် နၢ်ဝဲပၢၤအသးအဝၤဒီး အတၢ်ဘၣ်ကွၢ်ပနၢ် မ့ၢ်တကွၢ်ပနၢ်ဘၣ်ဒီး မ့ၢ်တခိးပနၢ်လၢထံကျါပူၤဘၣ်ဒီး ပနၢ်ကဟဲလီၤဘၣ်ဖုးဘု ဒ်န့ၣ်မး ဒီးတၢ်သ့ၣ်တၢ်ဘၣ်ကျဲမၤလဲၤမၤက့ၤဒီး ပှၤသၢဂၤလွံၢ်ဂၤ စံၣ်ခီကမါစံၣ်ပျီပူၤန့ၣ် တၢ်ပူၤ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  စံၣ်တလၢကွံာ် တၢ်ပျဲနၢ်ဖိပၢတဂၤလၢယဲသးတဒူၣ်နီၤ ပၢၤကီၢ်တဒူၣ်ဟဲလီၤဂာ်ဝဲဒၣ်ပှၤစံၣ်သၢဂၤလွံၢ်ဂၤန့ၣ် ဒီးအဝဲတဲဝဲ အၢမါ အၢပှၤမုၣ်ပှၢ် အၢပှၤမုၣ်ပှၢ် ယဲသးဒူၣ်မးလူၤမတဂၤလဲၣ်. ဒီးအမါဃီဒီးတတဲဆၢဘၣ်ဒီးတၢ်ကိၢ်တၢ်လ့နီၤ တထံၣ်လီၤလီၤလီၤ ဒီးယဲသးဒူၣ်လူၤမတၤဒ်လဲၣ်ပှၤမုၣ်ပှၢ် လၢန့ၣ်ဟီပှၤမုၣ်ပှၢ်ဃီကူးဘုဒီး တၢ်ဘှံးတၢ်တီၤသးက့ဒီး ပှၤအသးအ့န့ထီၣ်ပှၤစးတလီၢ်လီၢ်တလီၢ်လီၢ်ဒီး တၢ်န့ၣ်ထံၣ်ဒီးပှၤလူၤမတၤဒ်လဲၣ်န့ၣ် ခီစးဝဲ စးဝဲထံၣ်လီၤလီၤ အမါကိၢ်လူၤထီၣ်အမါပာ်လီၤကွံာ်ဘုကဒိၣ်အမါ ယတၢ် ဂဲၤဆၢထၢၣ်ဒီးတၢ်တဲအီၤ ယဲသးဒူၣ်န့ၣ် လူၤဖီၣ်ပှၤမၤပနၢ်ခံတဲဝဲ ပနၢ်ကိးကီနၤဝၤနၢ်ဟူယၤန့ၣ် နပပျၢ်ဝံၤပနၢ်ဒူၣ်ပတရဲဒ်န့ၣ် လီၤမၢ်ဝဲတွံၢ်လၢထံဃၢၤန့ၣ် တၢ်တခါန့ၣ်ဒုး တဲတဘၣ်ကဘၣ် ဘၣ်ဒီးတၢ်ကဘၣ်နၢ်တီၤသ့ၣ်ညါဘၣ်နီၤ. ဒီးခံခါခါန့ၣ် ပှၤဒီတံၤဒီသကိးအိၣ်ဝဲဒၣ်သၢဂၤနၤ, ပှၤဒီတံၤဒီသကိးသၢဂၤန့ၣ် အဲၣ်လိာ်သးဒိၣ်မးနီၤ. အဝဲတဂၤန့ၣ်မ့ၢ်ပှၤမၤမုၢ်ဆ့ၣ်အီၣ်မုၢ်ဂီၤလီၤ. မ့မ့ၢ်အဝဲခံဂၤတဂၤန့ၣ်ခီဒုး ပှၤဘၣ်မူဘၣ်ဒါလၢ business စံးဝဲယဲကျိၤလၢတၢ်ဝဲမုၢ်ကျိၤဝဲၤကွာ်လၢတၢ်ဆါတၢ်ပှ့ၤအီၤန့ၣ် ဝဲပတီၢ်ထီကဲခိၣ်လီၤ. ဒီးသၢဂၤတဂၤန့ၣ် ဘၣ်ဃးလၢ bank ပတဲယလဲၣ် manager ဖးဒိၣ်မး bank manager ဖးဒိၣ်လၢကီၢ်ကၠီၣ်တဲၣ်ပူၤလီၤတၢ်န့ၣ်, တတဲညီလၢကီၢ်ကၠီၣ်တဲၣ်မးတၢ် ဘူးစဲးဖိ. ဒီးအဝဲတပှၤသၢဂၤန့ၣ် လၢအနီၢ်ဖိသၣ်ခါန့ၣ် ဝဲအိၣ်ကၠိဘၣ်တကိးနၤဧၢ, အိၣ်ကၠိဘၣ်တကိးဘျီဒီး အဲၣ်လိာ်သးဂ့ၤမး တုၤလၢန့ၢ်ဘၣ်တၢ်ဖံးတၢ်မၤ အဝဲကိးဆ့ၣ်လိာ်သးလီၤ. ကိးဆ့ၣ်လိာ်သးတၢ်အဝဲခံဂၤဒၣ်ပှၤထူးပှၤတီၤဧဲနီၤ, ပှၤစ့အိၣ်ကျိၣ်အိၣ်ဧဲ, ကဲ ပကလဲၤဟးလိာ်ကွဲ ပကဒၢးထီၣ်ဒီးကဘီထံတဘ့ၣ် အပှ့ၤဒုးတသ့ၣ်ညါဘၣ်တၢ်ကဘီထံကိးဝဲ ဂီၢ်မၢ်တဒူၣ်န့ၣ် လၢဒိးန့ၢ်ဖဲအဂၤလၢဆံဒူၣ်န့ၣ် ဂ့ၤမး, ဒိးထီၣ်ဝဲဒၣ်ဒီး လဲၤတိၢ်ကီၢ်သးလၢပီၣ်လဲၣ်နံၤဒီး တထံၣ်ဃီဃီန့ၣ် ဒိးထီၣ်ဝဲဒီး အီၣ်ဝံၣ်အီၣ်ဆၢဒီး တၢ်အီၣ်တၢ်အီလၢအပူၤန့ၣ် ပှဲၤပှဲၤလီၤ. ဒီးဖဲလဲၤတၢ်လၢပီၣ်လဲၣ်ခၢၣ်သးလၢကလဲၤဟးလိာ်ကွဲဝဲဒၣ်လၢကိးတဘ့ၣ်လၢဒွးဝဲန့ၣ် ကလဲၤအိၣ် လဲၤဟးလိာ်ကွဲ picnic ဧါသ့နီၤ ကလဲၤ picnic န့ၣ်, တၢ်သ့တၢ်ဘၣ်ကျဲ ကလံၤမုၢ်လီၤနၤဧၢ, ကလံၤမုၢ်လီၤတပီၢ်ဟဲတလိၣ်ဒိၣ်ခံလိၣ်ဒိၣ်ပာ်စၢၤဝဲချံအကဘီထံန့ၣ် အကဘီဘ့ၣ်န့ၣ် လီၤဘျၢဝဲတကျၢၤသး အဝဲဒီးဒ်သိးသးသမူကပူၤဖျဲးဒီး တဲလီၤသးပီထံလီၤ နပီယၤပီ နပီယၤပီဒီး ခီဃီၤဝဲဒၣ် လၢကိးတဘ့ၣ်န့ၣ်လီၤ. ခီဃီၤလၢကီးတဘ့ၣ်န့ၣ် အတၢ်အီၣ်တၢ်အီတအိၣ်နီတမံၤလၢၤဘၣ်, အိၣ်ဝဲတနံၤနံၤဖဲန့ၣ် ခံနံၤနံၤဖဲန့ၣ်, အိၣ်ဝဲဒၣ် တဘျုးလါယၤသၢ တဘျုးလါညါန့ၣ် အဝဲမၤအီၣ်မတၤဒ်လဲၣ် ဟးဖီၣ်အီၣ်ဒ့ၣ်ဖီၣ်အီၣ်ညၣ် ဖီၣ်အီၣ်ဆွဲၣ်ဒီးအီၣ်ဝဲဒ်န့ၣ်လီၤ. တၢ်ပှၤဟဲမၤစၢၤအီၤတအိၣ်က့ၤ, မ့ၢ်ပှၤတသ့ၣ်ညါဘၣ် သ့ၣ်ညါဘၣ်. ဒီးအိၣ်ဒီး အထံန့ၣ် အဝဲအီဝဲဒၣ်န့ၣ် အဝဲ ထံဒီးတၢ်ထံဟီ, အဝဲလူၤဃုအီထံတဘၣ်လၢကီးတဘ့ၣ်ပူၤအဃိသတးန့ၣ် အဝဲအီဝဲဒၣ်ဃီၤသၣ်ထံန့ၣ်, တၢ်ဃီၤအါအဲနီၤ လၢကီးပူၤ အဝးတရံးဒုးပီၣ်လဲၣ်မး, ထံအဃီန့ၣ် တကိးတဂၤဃီလၢ အဝဲကဲပှၤပတီၢ်မုၢ်ဖိ အတၢ်ဖံးတၢ်မၤပတီၢ်တအိၣ်ဘၣ်တဂၤန့ၣ် အဝဲမၤသးထီၣ်သ့ၣ်သ့နၤပှၤတဂၤန့ၣ်, ဒီးထီၣ်ဝဲဃီၤထူၣ်န့ၣ် တနံၤတနံၤဒီးဘၣ်ထီၣ်ကျီလီၤဝဲန့ၣ်, အိၣ်တနံၤတခီဒီးထီၣ် တ့လီၤဃီၤသၣ်ဒီး အတကိးဃီကၠီၤကျီဝဲဃီၤသၣ်န့ၣ် ဃီၤသၣ်အိၣ်က့ၤတဖျၢၣ်နၤ တၢ်လီၤဆီဘၣ်အီၤဒိၣ်မး ဃီၤသၣ်ဖျၢၣ်န့ၣ်ဒီး အိၣ်ဒီးဟူးမးကျုၤကျုၤ ကျုၤကျုၤ, ဒီးဃီၤသၣ်တဖျၢၣ်ဒီး အိၣ်ဒီးဟူးဒ်လဲၣ်နၤ ဒီးထံဃီဃီန့ၣ် ဝဲကကျီသ့ၣ်ဖးထံ, ကိးသ့ၣ်ဖးခွါကလၤတၢ်ပာ်ထီၣ်ဝဲလၢဒီးတကးဖးဒိၣ်ဒုန့ၣ် တၢ်ပရံဘၣ် ဟ့ၣ်ဝဲပျံၤဝဲနၤ ဧၢ ထံညါန့ၣ်, အ့ ပျံၤယၤတဂ့ၤ တဲဝဲ ယဲဒၣ်ယကဲဒီးတကးလၢအသူအပူၤလီၤ. အဃိန့ၣ် တၢ်လၢနဘၣ်သးဃ့န့ၣ် ယကဟ့ၣ်နၤခဲလၢာ်ခဲဆ့လီၤ. နပျၢ်ပူၤဖျဲးဒၣ်န့ၣ်ကယၤဘၣ်တၢ်ဒုးဃာ်ယၤလၢဃီၤသၣ်တဖျၢၣ်ကိးပူၤန့ၣ် ဖးယံၤဖးယီၤလံ အဃိသတးန့ၣ် ယတစံၣ်ထီၣ်ဘၣ်ဘၣ် ယကဲနီၢ်ကီၢ်န့ၣ် ယကဲဒီးတကးလၢအဂ့ၤလီၤ. အသူအပူၤလီၤ. တဲဝဲဒၣ်ဒီး အဝဲခံဂၤဃီဒီးတကိးခံဂၤနၢ်ဟူဝဲဒၣ်နၤ ဝဲဟဲဃီၤဃ့ဃီၤဒၣ်, မ့ၢ်အီၤဒီးတကး နကဲပှၤသူပှၤပူၤလၢ အၢ ပှၤသူပှၤပူၤ, နဃ့တၢ်န့ၣ် ဃ့တၢ်န့ၣ်တဂၤတမျိုးလီၤ. ဒီးဝဲဆိကမိၣ်ထီၣ်ဝဲဒီးတၢ်အံၤ အိၣ်လၢလါလံဒီး တက့ၤဘၣ်လၢဟံၣ်လၢဃီ ဖိမါ, မ့ၢ်ဆိကမိၣ်ပှၤလၢပသံၣ်လံအသးနီၤ, တၢ်အံၤမၤလဲၤမၤက့ၤ ဖိမါကအဲၣ်ဘၣ်ဖုးအဝၤလၢသီဝဲ, တၢ်တဂၤန့ၣ် စးထီၣ်တဲဝဲဒၣ်ကဲ တဲဝဲဒၣ် ယအဲၣ်ဒိးက့ၤမၤက့ၤမါတၢ်လၢ ယလီၢ်လီၢ်န့ၣ် လၢကိးမုၢ်နံၤဖးဒိၣ်ဒီး အိၣ်ဒီးယပျဲၢ်ယဘီၣ်ဒီဒူၣ်ဒီထၢ ယအိၣ်ဆ့ၣ်နီၤလၢလီၢ်ဆ့ၣ်နီၤလၢအဃံလၤဖီခိၣ်ဒီး အိၣ်ဒီးယစဲးလီၤယမံၤလီၤ. က့န့ၣ် ဟဲနုာ်ကိးမုၢ်နံၤလီၤ နမၤစၢၤယၤကသ့ဧါ. ဒီးတကးတဲအီၤ အၢ မ့ၢ်ဒ်န့ၣ်လီၤ. ထံဂီၤခီန့ၣ် ပှၤတဂၤလီၤမၢ်ဝဲကွံာ်ဒီး လီၤမၢ်ကွံာ်ဒီးက့ၤပၢထီၣ်လၢန့ၣ်ဒီး ဒၣ်ပျဲၢ်ဒၣ်ဘီၣ် ဒ်သိးကးဝဲလီၢ်လီၢ်န့ၣ် ဒိးန့ၢ်ဘၣ်ဝဲတၢ်ဒ်သိးဒီးတကး တဒုးတဲအီၤန့ၣ် ဒီးတုၤသကိးလၢ အကဲပှၤဖှီၣ်ဖိနၢ်ဖိတဂၤဒီး တချုးတဲထီၣ်ဒံး တုၤသကိးလၢအကဲ manager bank ဖးဒိၣ်တဂၤဒီး ဝဲတဲ အၢ ယၤန့ၣ်တဲဝဲဒၣ် နမ့ၢ်သူမ့ၢ်ပူၤ နမၤစၢၤယၤက့ တၢ်ထံၣ်ဝဲသကိးဂၤလီၤမၢ်ပူၤဒီး ကက့ၤထူဝဲ ယၤနၤဃီဃီန့ၣ် တဲဝဲဒၣ် ယမ့ၢ်သးက့ၤကဲက့ၤတၢ်ဖံးတၢ်မၤခိၣ်ဆၢၣ်လၢက့ၤတၢး ကဲက့ၤပှၤခိၣ်ဒ်လီၢ်လီၢ်န့ၣ် မ့ၢ်နမၤစၢၤယၤကသ့ဧါ. ဒီးတကးတဲဝဲဒၣ် က့ၤတခီ ဒ်န့ၣ် ဒီးတကးယူၢ်ဝဲစုက့ၤတခီဒီး လီၤမၢ်က့ၤဝဲပံၤန့ၣ် အိၣ်က့ၤဝဲတကိးတဂၤလီၤ တၢ်အံၤမၤဒ်လဲၣ်နၤ တကိးခံဂၤက့ၤလံဒီး ယကအိၣ်က့ၤဒ်လဲၣ် ဖးယံာ်ဖးယီၤလၢပအိၣ်ကၠိဘၣ်တကိး ဖျိထီၣ်ကၠိဒီး ခဲအံၤပီထံၣ်လိာ်သးဒီး လီၤမၢ်တၢ်ယၤလၢန့ၣ် ယမ့ၢ်က့ၤလၢယဟံၣ်ဒီး ယကဘၣ်ထီၣ်ဆါအီၣ်သဲးသၣ်ဃီသၣ်ဒ်လီၢ်လီၢ်ဒီး ဆိကမိၣ်ထီၣ်ဝဲဘၣ်ဒီး တၢ်ကပၤလၢန့ၣ်ထံၣ် တဲဝဲဒၣ်ဒီး ဒီးတကး တဲဝဲ နမၤစၢၤယၤမ့ၢ်သ့ နမ့ၢ်သူမ့ၢ်ပူၤဒ်သိးလၢနမၤစၢၤယတကိးခံဂၤဒီး ယဲဒၣ်န့ၣ် ယနီၢ်တဂၤလီၤ ယတမူတကိးတအိၣ်ဘၣ်. မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးလၢယတံၤသကိးခံဂၤန့ၣ် ကဟဲက့ၤအိၣ်တပူၤဃီဒီးယၤလၢကိးတဖျၢၣ်အခိၣ်အံၤတဲဝဲ. ဒီးတကးဒုးနဲၣ်လီၤတံၢ် အတကိးခံဂၤပၢထီၣ်ညါသဖရိကလါတကီ အီၣ်ဝဲကသ့ကီးလီၤသးပှံထီၣ်တဲဝဲ နၤန့ၣ်နကိးက့ၤယၤမ့ၢ်ယၤတဲဝဲ. ဒီးတဲဝဲဒၣ်ဒီး ပအိၣ်တဂၤအိၣ်တမုာ်က့ၤ အိၣ်မ့ၢ်အါဂၤအိၣ်မုာ်က့ၤ အခီပညီတၢ်အိၣ်မူန့ၣ် ဘၣ်က့ၤအိၣ်ကးဝဲဖဲကိးတဘ့ၣ်ခိၣ် ကိးတဘ့ၣ်အလိၤန့ၣ် ဒီးသၢခါတခါဃီဒီး အဝဲ ပှၤပိာ်ခွါတဂၤန့ၣ် ပှၤဖှီၣ်ဖိနၢ်ဖိလီၤ ဝဲဆ့ၣ်နီၤဝဲဒၣ်ဒီး ဟီၣ်ဝဲ ဟီၣ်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 ဒီး ပဝဲတၢ်န့ၣ် တၢ်တီလၢမူခိၣ်န့ၣ် ထံၣ်အီၤဒီး သးကညီၤဘၣ်အီၤက့ၤနီၤ အတၢ်ဟဲလီၤညီလၢအအိၣ် ဟဲလီၤလၢအအိၣ်ဝံၤဘျီဒီး တဲဝဲအ့ၣ် ခွါနဟီၣ်ဘၣ်မလဲၣ်. အ့ၣ် တၢ်အိၣ်မူတစိၤတခါအံၤ ကဲပှၤဖှီၣ်ဖိယာ်ဖိအံၤ မၤတသ့အီၣ်တသ့ဘၣ် ပှၤနးဒိၣ်လဲၣ် တဲဝဲဒၣ်. ပဝဲပှၤသိးအိၣ် ပှၤဒိးဘၣ်မၤကၤ, ပှၤဒိးဘၣ်မၤလ့ၣ်မ့ၣ်အူမီတီကါ, ပှၤဒိးဘၣ်မၤကသ့ၣ် ဒိးဘၣ်မၤကဆီ ယဲယတၢ်တအိၣ်နီတမံၤ, ဒီးယပှၤပိာ်မုၣ်တဂၤအဲၣ်ယၤတကဲ, ဒီးယကမၤစၢၤနၤအံၤ ဖီၣ်ထီၣ်ဝဲဒၣ်လၢတီမျါလၢအသူပူၤတဖျၢၣ်အံၤဒီးဃ့အီၤတၢ်န့ၣ်, တၢ်ဟ့ၣ်လီၤဝဲဖီၣ်ထီၣ်ဝဲဒၣ်စုထံၣ်ဃီဃီဒီးတဲဝဲဒၣ်, လၢတီမျါဧၢ တဲဝဲဒၣ် ယဘၣ်သးအိၣ်မးကဲဒိၣ်ကဲထီမး, အိၣ်မးဒီး ယခ့ယပှၤ, တပျၢ်နၢ်ဃီဃီန့ၣ် ဟုကွၢ်လီၤခိၣ်ဃၢၤဒီးခ့ပှၤလဲၤလဲၤဝံကသူၣ်ပၠး ဟ့ၣ်ရၣ်တဲဝဲ တၢ်ကိၢ်သးဝဲဆွါန့ၢ်ဝဲ, ဟ့ၣ်ရၣ်နကအီၣ်မတၤဒ်လဲၣ် ဟဲကၠီန့ၢ်တၢ်အီၣ်တၢ်အီလၢလၢပှဲၤပှဲၤ တၢ်တဲအီၤမး တၢ်တဲအီၤလၢ နဃ့န့ၢ်သၢမံၤလီၤ တၢ်တီလၢမူခိၣ်တဲအီၤ, အအိၣ်ဒံးခံမံၤနၤ ဒွးဝဲပှၤ, မိၣ်သးန့ၢ်မးတၢ်အဲၣ်တီ, အဝဲဖီၣ်တဂၤလၢတီမျါဖျၢၣ်တဲ ပှၤလၢတီမျါဧၢ ယဘၣ်သးန့ၢ်မး ယမါလၢဒိၣ်တၢ်ဂ့ၤသမီၣ်မီၣ် မ့တမ့ၢ်မုၣ်မီၣ်မီၣ် မုၢ်ဃံလၤလၢလဲၤပြၢတၢ်တဖၣ်န့ၣ်, တဲကတၢၢ်ဒီး ဟ့ၣ် အမါဟဲဆ့ၣ်နီၤလၢကပၤပၢၢ် နၢမူနၢဆှီဒိၣ်တၢ် အသိလီၤကၠီၤမးလီၤဂ့ၤတဂ့ၤန့ၣ်, အဝဲသးခုလံထံၣ်ညါန့ၣ် ပှၤအိၣ်က့ၤတခါနၤ, ဒီးတကးတဲအိၣ်တခါဒံးနၤ, ဟ့ၣ်ဒီးတကးလဲၣ် ခွံလၢ်တဲတၢ်မူကီၢ်ဒီးတကးဒီး လဲၤကးလၢဒီးတကး, တၢ်တီလၢမူခိၣ်တဲအိၣ်တခါဒံးနၤ, ကွၢ်ဃီၤဝဲကွၢ်ကွၢ်ကွၢ်ထံၣ်ဝဲလၢကသ့ၣ်တဒုအီၣ်ဆၣ်, ကွၢ်ဝဲသ့ၣ်ဒုအီၣ်ဆၣ်မညီမညီ တၢ်ကၠီၤစုဒီးဖးယံၤဝဲယဲသး, ဖီၣ်ဒီးလၢတီမျါဖျၢၣ် တဲဝဲဒၣ်, လၢတီမျါဧၢ တဲဝဲဒၣ် ယဘၣ်သးမး ယတၢ်ဖိတၢ်လံၤ ယမဲာ်တကုာ်အံၤန့ၣ် တဲဝဲဒၣ်, ဒ်သိးမးကသ့ၣ်ဒုန့ၣ် ဒိၣ်ထီ ဒ်သိးမးကသ့ၣ်တဒုန့ၣ်, တပျၢ်နၢ်ဃီဃီဒီး တၢ်ကဲထီၣ်သးန့ၣ် တၢ်ကဲထီၣ်သးန့ၣ် အဝဲလၢကသူၣ်ခုသးခုဂီၢ်န့ၣ် တမ့ၢ်ဘၣ် ပဟီၣ်သံယၢၤဂီၤဝဲထံၣ်န့ၣ်, သူၣ်ဘၣ်ဖှီၣ်သးဘၣ်ဒိ, တၢ်ဘၣ်မနုၤလဲၣ် ကသ့ၣ်တဒုန့ၣ် လၢဃ့ဝဲန့ၣ် ဘၣ်လၢကသ့ၣ်မိၢ်ဒီး, ဘၣ်လၢကသ့ၣ်မိၢ်တကွၢ်ထံဝဲက့ဘၣ်ဝဲ ဆိကမိၣ်ဝဲအကသ့ၣ်ဖးဒီးတၢ်ဖိတၢ်လံၤဒိၣ်ယါန့ၣ်, အကွၢ်ဝဲဒၣ်ဒီး ဃ့ဝဲဒၣ်ဒီး တၢ်ဘၣ်လၢကသ့ၣ်မိၢ်ဒုဒီး နကဘၣ်ဟီၣ်ဝဲကဒါယၢၢ်နီၤ. ဒီးလွံၢ်ခါတခါန့ၣ် ဂိၤမီၣ်တကိးဝဲဒၣ် တၢ်လၢ India န့ၣ် အခိၣ်နူာ်ဂ့ၤန့ၣ်, ပှၤ India ဖိသ့ၣ်တဖၣ်န့ၣ် အခိၣ်နူာ်ဂ့ၤမး. တၢ်လၢ India န့ၣ် ပှၤတဂၤတဲဝဲဒၣ် ပှၤကညီလၢတပာ်မဲာ်ဆှးသးဘၣ် သရၣ်တဂၤအိၣ်ဟဲစံၣ်တဲၤတဲလီၤဒၣ်, ယလဲၤထီၣ်ဘၣ်တၢ်မၤလိတဘျီဒီး ယလဲၤကနၣ်တၢ်စံၣ်တဲၤတဲလီၤလၢကံၢ်မဲပူၤ တဲပှၤ India ဖိန့ၣ် တမၤဟးဂီၤမဲာ်သၣ်ဘၣ် တဲဝဲဒၣ် ခိၣ်နူာ်ဒီးဂ့ၤယဲ, နလဲၤန့ၣ် ကျဲတဘိန့ၣ် ကလဲၤတၢ်လီၢ်တတီၤန့ၣ် နကးကီးန့ၣ် သ့ၣ်ညါကိးဂၤဒဲးပြး, နခီန့ၣ်တသ့ၣ်ညါဘၣ်နၤ သ့ၣ်ညါလီၤ. ယကလဲၤဆှၢနၤ ယကတဲဘၣ်နၤကျဲဝဲ ဖီၣ်ထီၣ်နစုမၢနပီၢ်ခံဒီး အလဲၤလၢကျဲန့ၣ် တၢ်သံကွၢ်ဒံးတၢ်ပူၤတီၤပူၤတီၤဒံး တဲဝဲမး တၢ်တခါန့ၣ်အိၣ်ဖဲလဲၣ် တၢ်တခါန့ၣ်အိၣ်ဖဲလဲၣ်, အခီပညီန့ၣ် အဝဲတမၤဟးဂီၤအမဲာ်သၣ်ဘၣ်. တၢ်တဲတခါအံၤအိၣ်ထီၣ်ဝဲဒံးမး တၢ်လၢ India အကီၢ်န့ၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့နၤ, အိၣ်ဒီးတၢ်ကူၣ်ဘၣ်ကူၣ်သ့ဒီး တ့ထီၣ်ဝဲစဲးဘၣ်ဃးလၢ technology တခါလၢ အပှၤမ့ၢ်အီၣ်ဟုၣ်တၢ်န့ၣ် သ့ၣ်ညါဝဲလီၤ. အဝဲန့ၣ် နဆီလီၤဖဲန့ၣ် မတၤတဂၤတၢ်ကူၣ်တၢ်ဆိကမိၣ်တလိၤဘၣ်လၢကအီၣ်ဟုၣ်တၢ်န့ၣ် အတၢ်ကူၣ်ထီၣ်န့ၣ် စဲးတဖျၢၣ်န့ၣ် ကိးပသူထီၣ်တတဲဖျါထံကီၢ်လီၤ. မၤသးဒ်န့ၣ် ဒီးတထံၣ်ညါန့ၣ် India သူၣ်ထီၣ်ဝဲဝံၤန့ၣ် လဲၤပာ်လီၤဝဲဒၣ်လၢစဲပူၤန့ၣ်ခီန့ၣ် လဲၤပာ်လီၤလၢပှၤဆါတၢ်ပှ့ၤတၢ်လီၢ် ဒီးထူဆဲမတၤဒ်န့ၣ် တနံၤဃီဃီန့ၣ် ဖီၣ်ဝဲဒၣ်ပှၤတၢ်ဘျၣ်လၢအကအီၣ်ဟုၣ်တၢ်ဒီး အအီၣ်ဟုၣ်တၢ်သ့ၣ်တဖၣ်ဒီး ကအီၣ်ဟုၣ်တၢ်န့ၣ် အဆိကမိၣ်ထီၣ်ဝဲလၢအတၢ်ဆိကမိၣ်ဒီးကူၣ်ထီၣ်ဖးလီၤဝဲသ့ၣ်တဖၣ်န့ၣ် ဖီၣ်ဝဲန့ၢ်ညီ အမနုၤ 30 အတီၢ်ပူၤန့ၣ် မနုၤ 50 ဖဲတနၣ်ရံၣ်တီၢ်ပူၤန့ၣ် ဖီၣ်ဝဲန့ၢ်ညီ အဂၤ 300 အံၤဟ့ၣ်ကီၢ်အမဲရကၤကွၢ်ဝဲ India တၢ်မၤဟါဒုးလိာ်ညါနၤ အပှ့ၤဝဲဒၣ်လၢ India အိၣ် order ဝဲပှ့ၤန့ၢ်ဝဲလၢ India အိၣ်လဲၤဆီလီၤကးဝဲဒၣ်လၢ တၢ်ဆါတၢ်ပှ့ၤအလီၢ်လၢ အပတီၢ်အိၣ်သ့ၣ်တဖၣ်န့ၣ် ပှဲၤထီၣ်ဝဲဒၣ် အပနံာ် 30 လီၤနၤ. အပနံာ် 30 န့ၣ် ဖီၣ်န့ၢ်ဝဲတၢ်ဘျၣ်န့ၣ် န့ၢ်ဝဲအဂၤ 100 န့ၣ် ပှၤထံၣ်ညါန့ၣ် ကဲထီၣ်နၤ ပှၤ ကီၢ်ကၠီၣ်တဲၣ်ဃီဒီး ဆိကမိၣ်အံၤဟ့ၣ်တၢ်ခါဒီး အပှ့ၤဒိၣ်နာ်က့ဒုး ဘၣ်ပှ့ၤယၤသိတၢ်ခါ တၢ်ဟုၣ်တၢ်ဘျၣ် အိၣ်က့ၤဒီးလၢပထံပကီၢ် ပဒိၣ်ဃီတၢ်ပာ်လီၤဝဲစ့တယၤန့ၣ် ပမၢလီၤဃီဝဲလၢ India ကီၢ်န့ၣ် မ့ၢ်အကကွဲၢ်ပှဲၤဆံလၢသ့ၣ်ညါဘၣ် ပှ့ၤဝဲဒီး လဲၤဆီလီၤဝဲဒၣ်လၢစ့ဖးဒိၣ်ပူၤ ပှၤဆါတၢ်သ့ၣ်တဖၣ်န့ၣ် တနၤဃီဃီမုၢ်ဆ့ၣ်ထီၣ်န့ၣ် လီၤမၢ်လၢကျံး ပှၤအီၣ်ဟုၣ်ဒီပုၢ်ဝဲၢ် ဟိၣ်နီတဖျၢၣ်လၢၤဘၣ် ပှၤအီၣ်ဟုၣ်လဲၤကၠီ အဲၣ်ဒိးဟ့ၣ်ဝဲ ပှၤတဲတၢ်တဂၤ ဝဲဒၣ် အဲၣ်ဒိးဟ့ၣ်ဝဲအဒိ ကန့ၣ်မး တၢ်လၢမ့ၣ်အူပျံၤမး ပှၤအီၣ်ဟုၣ်ဒံးဒီး ပှၤအီၣ်ဟုၣ်မ့ၣ်အူပျံၤ ပှၤပာ်လီၤဝဲလၢကျဲဒ်သိး ပလဲၤတၢ်ဖဲမဲၢ်တရံးခိၣ်ဒီဆိကျိမဲၢ်တီကပၤန့ၣ် အဝဲ cable န့ၣ် အပျံၤယၤ မ့ၣ်အူပျံၤယၤအိၣ်တခုခုခု မ့ၢ်ဘၣ်လၢဝ့ၢ်ပူၤဒုး လီၤမၢ်လၢာ်နီၤ ပှၤကညီဖိကျါ တၢ်တီတၢ်လိၤအိၣ်ဒံး တၢ်ယိၤတၢ်တီအိၣ်ဒံး ပှၤကညီဖိအံၤ အတၢ်တီတၢ်လိၤ အတၢ်လိၣ်တၢ်ဘျၢအိၣ်အါနီၢ်ကလုာ်ဂၤ ပမ့ၢ်တဲလိၤလိၤမးနီၤ, တမ့ၢ်လၢပဃူထီၣ်ပကစၢ်ကလုာ်ဘၣ်. အိၣ်ခယါနီၤ ဂီၤမီၢ်တကိး ဂဲၤဆၢထၢၣ်အီၣ်မ့ၤဝံၤဒီး ဖဲကဖုဂ့ၢ်အဆၣ်ဃးဒီး အဲၣ်ဒိးဟဲတဲလိာ်ခိၣ်လိာ်ကွဲဝဲတၢ် သၢထံၣ်လွံၢ်ထံၣ်ဒီး ဂီၤမီၢ်တကိး မ့ၢ်နၢ်ဟူဘၣ်လံဒီး ဝံသးစူၤမးနီၤ, မ့ၢ်တၢ်တဲလီၤနံၤလီၤအ့ တဲကဖီသွံၣ်ကဖီထံခီလီၤလီၤ. ဒီးစံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါယၤလၢ အဝဲဒၣ် YouTube channel ဒ်နွဲဖိခုနီၤ, ဒီး စံးဘျုးဒီပုၢ်ဝဲၢ်လၢ subscribe သ့ၣ်တဖၣ်ကိးဂၤဒဲး ဒီးစံးဘျုးဒီပုၢ်ဝဲၢ်လၢ like န့ၢ်ယၤ share န့ၢ်ယၤသ့ၣ်တဖၣ်နီၤ, မ်တၢ်ထံတၢ်တီယွၤ တၢ်ထံတၢ်တီလၢအသံတသ့အိၣ်တဖျါဘၣ်တဂၤ, က့ၤလီၤကွၢ်လီၤဒီပုၢ်ဝဲၢ်နီၤ ကဆိၣ်ဂ့ၤဆိၣ်ဝါ သုကအီၣ်ကုၢ်အီၣ်ပှဲၤ ပူၤဒုၣ်ပူၤဒါမၤထီၣ်အီၣ်ထီ တုၤလၢတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.